နၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အဝဲကွဲးလီၤတၢ်ကစီၣ်ဖဲအပူၤကွံာ်လါထီၣ် 11 သီတခါ, တနံၤညါလၢယိၤကီၢ်န့ၣ် 13 သီလံ. တၢ်ကစီၣ်တခါအံၤန့ၣ် ယထံၣ်ပှၤဖိးလီၤဝဲဒၣ်အိၣ်လံ, ပှၤတဲလီၤဝဲဒၣ်အဂ့ၢ်ကျိၤအိၣ်လံ, အဃိသတးဒီးန့ၣ်ဒီး ယဲဒၣ်န့ၣ် ယဟူထီၣ်စဲးခံတစဲးဖိ, ခီဖျိလၢဆၢကတီၢ်ဖဲန့ၣ်ဒီး တၢ်ကစီၣ်လၢအဂုၤအဂၤအိၣ် ဒီးတအဲၣ်ချုးဘၣ်အဃိသတးဒီးန့ၣ်ဒီး ယတရၤလီၤဘၣ်ဘၣ်, ယကဟဲဒုးသ့ၣ်ညါ ယကဟဲဖးပျးဂ့ၤတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် စဲးခံတစဲးဖိဝံသးစူၤနီၤ, ဘၣ်ထွဲဘၣ်ဃးလိာ်သးဒီး NCA အဂ့ၢ်အကျိၤနီၤ. တၢ်ကစီၣ်န့ၣ် အဝဲဒၣ်ကွဲးလီၤဝဲအခိၣ်တီဒ်အံၤ တဲဝဲဒၣ်လၢ သုးဟံးန့ၢ်တၢ်စိတၢ်ကမီၤအဃိ NCA တၢ်ပတုာ်တၢ်ခးလံာ်ဃံးဃာ် ဟးဂီၤလံအဂ့ၢ် KNU စံးဝဲ. အဝဲန့ၣ် ယဆိကမိၣ်သးမ့ၢ်တၢ်ကတိၤတထံၣ်နီၤ လၢ ပပှၤကလုာ်ပှၤကညီသ့ၣ်တဖၣ်န့ၣ် ဆၢနၢ်ဟူဝဲဒၣ်ဖးယံာ်လံ. အခီပညီန့ၣ် လၢအပူၤကွံာ်ဒ်နၢ်ဟူန့ၣ် မ့ၢ်အလီၤတံၢ်ဧါ မ့ၢ်တလီၤတံၢ်ဘၣ်နီၤ, တဝီညါအံၤဒ်ယဆိကမိၣ်သးလၢကလီၤတံၢ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢတၢ်ဂ့ၢ်ဒ်အံၤအဃိသတးဒီး ထဲပဖးနီၤ ထဲယဖးအဝဲဒၣ်တၢ်ကစီၣ်ခိၣ်တီန့ၣ်ဒီး ဒုးသ့ၣ်ညါက့ၤပှၤလံနီၤ လၢပခိၣ်ပနၢ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် ဘၣ်ထွဲဘၣ်ဃးလိာ်သးဒီး NCA အတၢ်ဂ့ၢ်တၢ်ကျိၤန့ၣ် ဟးဂီၤလံ. အဃိသတးဒီးန့ၣ်ဒီး ယဆိကမိၣ်သးလၢ ပာ်ဒ့ၣ်ပာ်ကမၣ်လၢလၢ ပပဒိၣ်ပပှၢ်ပခိၣ်ပနၢ်သ့ၣ်တဖၣ်လၢတဂ့ၤ, မ့ၢ်ဟူထီၣ်ထီၣ်ပှၤယါသုဝဲလၢ NCA NCA ယကနၣ်တၢ်ဘၣ်ဒိအကးယနၤတၢ်တခါန့ၣ်နီၤ, မ့မ့ၢ်ယဲဒၣ်ယတဲတဘူၣ်ဘၣ် တၢ်တခါန့ၣ် ယတဲတဘူၣ်ဘၣ်ဃးနီၤ. တၢ်ကစီၣ်န့ၣ်ဒီး KIC ကွဲးလီၤဝဲဒၣ်ဖဲလါ August 11 သီ 2023 နီၤ ကွဲးဝဲဒၣ်ဒ်အံၤ တဲဝဲခီဖျိသုးဟံးန့ၢ်တၢ်စိတၢ်ကမီၤအဃိ ထံကီၢ်ဒီဘ့ၣ်တၢ်ပတုာ်တၢ်ခး NCA လံာ်ဃံးဃာ်ဟးဂီၤဝဲလံအဂ့ၢ်န့ၣ် KNU ကညီဒီကလုာ်စၢဖှိၣ်ကရၢ နဲၣ်ရွဲၣ်ခိၣ်ကျၢၢ်သဃဲၤ ပဒိၣ်စီၤတၤဒိၣ်မူ စံးဝဲဖဲလါ August 10 သီ 17 ဝီတဝီ ခီကရဲတၢ်အိၣ်ဖှိၣ် အတၢ်မၤရှဲလဲတၢ်ကစီၣ်မိၢ်တၢ်ရဲၣ်တၢ်ကျဲၤပူၤန့ၣ်လီၤ. အဝဲန့ၣ်ပှၤလၢအကတိၤပာ်ဖျါတၢ်န့ၣ် မ့ၢ်ဝဲဒၣ် နဲၣ်ရွဲၣ်ခိၣ်ကျၢၢ်သဃဲၤ ပဒိၣ်စီၤတၤဒိၣ်မူ အတၢ်ကတိၤန့ၣ်လီၤ. ကတိၤဖျါထီၣ်ဝဲဒၣ်ဖဲလါထီၣ် အသီ 10 ဖဲ August အသီ 10 ဖဲအပူၤကွံာ်အံၤန့ၣ်လီၤ. တၢ်တခါအံၤကွဲးဝဲထီတစဲးဖိအဃိသတးန့ၣ်ဒီး ယဆိကမိၣ်သး ယတတဲထွဲထံအဂ့ၢ်အကျိၤလၢၤဘၣ် မ့ၢ်တဲဂီၤကဖးထီၣ်ဖးယွဲၢ်ကဒီး ကွဲးကဒီးဝဲဒၣ်ဆူမဲာ်ညါ ပဒိၣ်စီၤတၤဒိၣ်မူစံးဝဲလၢ ဘၣ်ဃးဒီး NCA အံၤ အလီၢ်တအိၣ်လၢပကဘၣ်လူၤပိာ်မၤထွဲအီၤဘၣ်. ကနၣ်မ့ၢ်ထံဒီပုၢ်ဒီဝဲၢ်သ့ၣ်နီၤ NCA အံၤ အလီၢ်တအိၣ်လၢပကဘၣ်လူၤပိာ်မၤထွဲအီၤဘၣ်. အဝဲန့ၣ်ရှဲလီၤ တၢ်ကတိၤအဝဲအံၤ ဒ်သိးဒ်ယတဲန့ၣ်လီၤ. ပာ်ဒိၣ်ပာ်ကမၣ်လၢပ ခိၣ်ပနၢ်သ့ၣ်တဖၣ်လၢတဂ့ၤ, ဘၣ်မနုၤအဃိသတးလဲၣ်န့ၣ်ဒီး ပမ့ၢ်တဲလိၤလိၤလၢပဝဲဒၣ် KNU တကပၤန့ၣ် ပတၢ်ပာ်သးသ့ၣ်တဖၣ်န့ၣ် ဖျါခရၢကလးလံ. ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ် ပယီၤပဒိၣ်သ့ၣ်တဖၣ်န့ၣ် ကွဲပှၤ ပယီၤသုးလၢကလဲၤအိၣ်ဖှိၣ် ကလဲၤမၤတၢ်မုာ်တၢ်ခုၣ်အဘျီသ့ၣ်တဖၣ်ဘျီလၢအပူၤကွံာ်န့ၣ် ကီၢ်သူလ့ၤတကပၤတလဲၤနီတဝီလၢၤဘၣ် ပတဲသ့လီၤ. ဝံၤဘျီန့ၣ် ကွဲးကဒီးဝဲဒၣ် ဒ်အံၤ ဘၣ်မနုၤအဃိလဲၣ်န့ၣ် ပှၤလၢအမၤဟးဂီၤဝဲဒၣ် NCA အဆၢဖိ 1 ဒီးတၢ်သိၣ်တၢ်သီန့ၣ် မ့ၢ်ဝဲဒၣ်ပယီၤသုးမုၢ်ဒိၣ်လီၤ. အဃိတၢ်လၢ NCA အဆၢဖိ 1 န့ၣ် မ့ၢ်ဒၣ် NCA ဒီတခါအသးလီၤ. ခီဖျိအဝဲသ့ၣ်မၤဟးဂီၤဝဲအဃိ NCA အံၤတအိၣ်လၢၤဘၣ်. အဃိအဝဲသ့ၣ်သူအီၣ်ဝဲဒၣ် NCA မၤကဘျံးကဘျၣ် ထံဂုၤကီၢ်ဂၤ ကမျၢၢ်ထံဖိကီၢ်ဖိတၢ်ဂ့ၢ်သ့ၣ်တဖၣ်အံၤ အတဘၣ်ဃးဒီးပှၤနီတစဲးဘၣ်အဂ့ၢ်န့ၣ် စံးဝဲန့ၣ်လီၤ. ရှဲရှဲကီးဖိလီၤ. တၢ်ကွဲးတခါကွဲးဝဲဒၣ်ရှဲရှဲကီးဖိလီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ KNU ထံရူၢ်ကီၢ်သဲးတၢ်မုၢ်လၢ်ကွၢ်စိ လၢအမ့ၢ်ကညီဒီကလုာ်အဂီၢ် တၢ်တီတၢ်တြၢ် တၢ်တုၤသိးထဲသိး တၢ်စံၣ်ညီၣ်ပဘူၣ်ပတီၢ်ဒၣ်ဝဲ ဒီးထံကီၢ်ဒီတဘ့ၣ် Federal Democracy သနူကအိၣ်ဖျါထီၣ်အဂီၢ် ကဆဲးဖီၣ်ဃာ်ဝဲန့ၣ်လီၤ. လၢန့ၣ်အမဲာ်ညါ တၢ်ထုးထီၣ်သုး အဝံသးစူၤ တၢ်ထုးကွံာ်သုးဟံးန့ၢ်တၢ်စိတၢ်ကမီၤအလီၢ်ခံ KNU အံၤ ဒ်သိးကီၢ်သူလ့ၤ Union ကဟဲအိၣ်ဖျါထီၣ်တခါအဂီၢ် ဝံသးစူၤ ကီၢ်သူလ့ၤ Union ကွဲးဝဲဒၣ်ဒ်န့ၣ် ကဟဲအိၣ်ဖျါထီၣ် ကဟဲအိၣ်ဖျါထီၣ်တခါ အဂီၢ်န့ၣ် ကဟူးဂဲၤမၤဝဲအဂ့ၢ်န့ၣ် ပဒိၣ်စီၤတၢ်ဒိၣ်မူစံးအါထီၣ်ဝဲန့ၣ်လီၤ. အဝဲန့ၣ်ဒီးတၢ်ကွဲးန့ၣ် ကွဲးဃာ်ဝဲဒၣ်သးဒ်န့ၣ်နီၤ ပှၤဘၣ်ဘျီပှၤသူတၢ်ကတိၤ လၢတၢ်ကွဲးအပူၤ မၤဝဲဒၣ်လၢယတဲအါထီၣ်က့ၤတသ့လၢၤဘၣ်တမံၤနီၤ တၢ်ကတိၤသ့ၣ်တဖၣ်န့ၣ် ပှၤဘၣ်ဘျီ အကဲတၢ်ကတိၤမုၢ်ဆ့ၣ်မုၢ်ဂီၤဘၣ်ဆၣ်နာ်က့ဒီး အယိာ်နီၤ အယိာ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးက့ၤဝဲဒၣ် လၢတၢ်ကသူၣ်ထီၣ် democracy အဂီၢ်န့ၣ် သုးမီၤစိရိၤအံၤ တကြၢးနုာ်လီၤပၣ်ဃုာ်လၢထံရူၢ်ကီၢ်သဲးပူၤဘၣ်အသိး ထံရူၢ်ကီၢ်သဲးတၢ်ပညိၣ်လွံၢ်ထံၣ် လၢ KNU ပာ်လီၤဝဲအံၤ တၢ်ကသူၣ်ထီၣ်အီၤ ကသူၣ်ထီၣ်ကွဲးလီၤပာ်လီၤ federal democracy ဂ့ၢ်ခီၣ်ထံးတၢ်ဘျၢသဲစးလၢအသီ ဖဲတၢ်ဆီတလဲအိၣ်ထီၣ်အတီၢ်ပူၤအံၤ အလီၢ်အိၣ်လၢတၢ်ကမၤဖျါထီၣ်တၢ်တီတၢ်တြၢ်အသိး ဖဲတၢ်သူၣ်ထီၣ်ထံကီၢ်အသီ အပတီၢ်ဘၣ်အပတီၢ်န့ၣ် အဝံသးစူၤ အပတီၢ်ဘၣ် အသီအပတီၢ်ဘၣ်အပတီၢ်န့ၣ် တၢ်ကဘၣ်သးလီၤပလိာ်ထၢနုာ်ဃုာ်ဒီး ထံဂုၤကီၢ်ဂၤ အသနၢၣ်သ့ၣ်တဖၣ်အဂ့ၢ်န့ၣ် KNU စံးဝဲ ဖဲတၢ်မၤရှဲလဲတၢ်ကစီၣ်မူးတၢ်ရဲၣ်တၢ်ကျဲၤအပူၤန့ၣ်လီၤ. ပှၤတၢ်ကွဲးတခါအံၤ မၤသးဒ်သိးဒီးယဖးက့ၤ အဝဲဒၣ်ပှၤကညီကျိာ်တဘျ့လၢၤဘၣ်နီၤ, ယဖးဖးယပျ့ၤဘံဘူကဒါဒီး ဝံသးစူၤနီၤ ပှၤလၢအကွၢ်ယၤသ့ၣ်တဖၣ် အနီၢ်ကီၢ်န့ၣ် ယဲဒၣ်ပှၤကညီကျိာ်န့ၣ် ယတမၤလိဘၣ်လၢကၠိလၢကီၢ်ဘၣ်နီၤ, ခီဖျိလၢယပၢ်ကဲတၢ်အိၣ်ဖှိၣ်သရၣ်ဒီး အဝဲသိၣ်လိယၤကကန့ၣ်န့ၣ် ယဖးဘၣ်ထီၣ်န့ၣ် ဖးဘၣ်ထီၣ်လၢ ယပၢ်တၢ်သိၣ်လိန့ၢ်ယုာ်ယၤလီၤ. တမ့ၢ်လၢဘျီဘျီထဲန့ၣ်တဘၣ်နီၤ, ဘၣ်ဆၣ်နာ်က့ဒီးလၢခံန့ၣ်ဒီး ပကတဲတ့ၢ်မးလၢ တၢ်သ့တၢ်ဘၣ်လၢယပၢ်ဟ့ၣ်လီၤန့ၣ်ဒီး ကစၢ်ဒီးဘၣ်ဂုာ်ကျဲးစၢးကဒါက့ၤနီၤ, အဃိသတးဒီး ယမၤတၢ်ကစီၣ်အနံၣ်ပှဲၤန့ၣ် ပှၤယဂုာ်ကျဲးစၢးမၤဘျ့ထီၣ်ယပျ့ၤလဲၤလူၤယဲလီၤ. တၢ်ကတိၤလၢတသ့ၣ်ညါဘၣ်ဒီး ဘၣ်ဃုသ့ၣ်ညါက့ၤ, အတုၤလၢခါအံၤမးန့ၣ် ယသ့ၣ်ညါတလၢာ်ဒံးဘၣ် ပှၤကညီအကျိာ်သ့ၣ်တဖၣ်န့ၣ် ဝံၤဘျီန့ၣ် ကွဲးကဒီးဝဲဒၣ် တၢ်မၤရှဲလဲတၢ်ကစီၣ်မူးတၢ်ရဲၣ်တၢ်ကျဲၤလၢ online ပူၤဘျီဝဲအံၤအပူၤန့ၣ် တၢ်ကတိၤ ရှဲပၠးလီၤဝဲဘၣ်ဃး 17 ဝီတဝီ ခီကရဲၣ် ဝံၤလီၢ်ခံ 3 လါတီၢ်ပူၤ တၢ်ဖံးတၢ်မၤ လၢတၢ်မၤဝဲတဖၣ် ဒီးခါဆူညါ 4 နံၣ်အဂီၢ် တၢ်မၤရဲၣ်ကျဲၤ လၢတၢ်ကဟ့ၣ်ထီၣ်ဖီၣ်ထီၣ်မၤဝဲတဖၣ် တၢ်ရှဲပၠးဝဲဒၣ်န့ၣ်လီၤ. အဝဲအံၤန့ၣ်လၢ အတၢ်အိၣ်ဖှိၣ်တဝီညါအံၤ တဘၣ်ဃးဒီးတၢ်ဂ့ၢ်တခါအံၤ ယိၤအတၢ်ကစီၣ်ကွဲးလီၤဝဲဒၣ်အိၣ်တခါစ့ၢ်ကီးနီၤ, ဘၣ်ဆၣ်သနာ်က့ကွဲးဝဲဒၣ်န့ၣ် အတၢ်န့ၣ်ဖုၣ်တလၢနီၤ, ဖုၣ်တလၢတုၤလၢပဖးအီၤဘျီန့ၣ်ဒီး ပနၢ်ပၢၢ်အခီပညီတလၢာ်လၢၤဘၣ်နီၤ, အဃိသတးဒီးန့ၣ်ဒီး အဝဲအံၤ မၤသးဒ်သိးဒီးအသီ 100 နီၤ ထီၣ်ဘး အတၢ်ပာ်ဖျါန့ၣ်လီၤ. အခီပညီန့ၣ်ဒီး ပပဒိၣ်လၢအသီတဖုအံၤ လၢကီၢ်သူလ့ၤတကပၤန့ၣ်ဒီး အဝဲ ဟံးထီၣ်ဖီၣ်ထီၣ်ဝဲဒၣ်မူဒါထီၣ်ဘးအသီ 100 လံ, မ့ၢ်တဲတၢ်ကတိၤလၢလၢာ်ဒ်န့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါ တၢ်ရဲၣ်တၢ်ကျဲၤအပူၤ တၢ်တဲသကိးဘၣ်ဃး 17 ဘျီတဘျီ ခီကရဲၣ်တၢ်အိၣ်ဖှိၣ်ဖးဒိၣ်တၢ်ဂ့ၢ်တၢ်ကျိၤ ထံရူၢ်ကီၢ်သဲး တၢ်အိၣ်ဆၢထၢၣ်ဒီးခါဆူညါ တၢ်မၤအကျဲ တၢ်ဂ့ၢ်တၢ်ကျိၤ တၢ်ပၢတၢ်ပြး တၢ်ဂ့ၢ်တၢ်ကျိၤလၢအဘၣ်ထွဲ ဒီးတၢ်ဘှီဂ့ၤထီၣ်က့ၤ လၢပတၢ်ကရၢကရိပူၤ သုးတၢ်ဂ့ၢ် တၢ်ဒုးအိၣ်ထီၣ်ပိာ်မုၣ် တၢ်တီခိၣ်ရိၣ်မဲ တၢ်ဂ့ၢ် ကမျၢၢ်ဂ့ၢ်ဝီ တၢ်ကူၣ်ဘၣ်ကူၣ်သ့သနၢၣ်သိၣ်မှံၤ ဒီးတၢ်ရ့လိာ်မုာ်လိာ်သး ဒီးဟီၣ်ခိၣ်ဒီဘ့ၣ်တၢ်မၤစၢၤပှၤဂ့ၢ်ဝီ အတၢ်အိၣ်မူအိၣ်ဂဲၤ ဒီးအတၢ်အိၣ်ဘီၣ်အိၣ်ညီ တၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. တၢ်အိၣ်ဖှိၣ်တဘျီညါအံၤ တၢၣ်ပီၣ်သကိးဝဲဒၣ်တၢ်ဂ့ၢ် အါမံၤအါမျိုးလီၤ. ဒီဒူၣ်ဒီထၢညါလီၤ. ဒီးမ့ၢ်တၢ်ဂ့ၢ်လီၤ. တၢ်လၢကဲထီၣ်ခိၣ်ကဲထီၣ်နၢ်ဒီး တၢ်ဂ့ၢ်တၢ်ကျိၤလၢကဘၣ်ကတိၤသကိးဒီး မ့ၢ်ဒၣ်အဝဲအံၤလီၤ. ထံကီၢ် ဝဲၤကျိၤ မုၢ်ကျိၤဝဲၤကွာ်သ့ၣ်တဖၣ် တၢ်ဖံးတၢ်မၤခါဆူညါသ့ၣ်တဖၣ် ဘၣ်ဃးလၢသုးလၢသံၣ်တကပၤ ကကါအံၤလီၤ. လၢယိၤကီၢ်သနာ်က့ အန့ၣ်ဘၣ်န့ၣ် တန့ၢ်ဘၣ်ကီၢ်ခိၣ်ဒံးဘၣ်န့ၣ် ယိၤကီၢ်န့ၣ် ဆဲးလဲၤလူၤလံ လၢဘျီၣ်ပူၤန့ၣ် ညံလီၤသးကယၢ်ပာ်လီၤ. တဲက့ၤတကဲလၢၤဘၣ် ယိၤတၢ်ကစီၣ် ယိၤ ထံရူၢ်ကီၢ်သဲးအတၢ်ဂ့ၢ်ခါတဲက့ၤတကဲလၢၤဘၣ်. ဟဲကနၣ်က့ၤလၢပှၤကညီတၢ်တခီ ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ သုးန့ၣ် သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ KNU မၤဝဲဒုးယၤတၢ်ဟူးတၢ်ဂဲၤလၢ KNU ဟီၣ်ကဝီၤ ကလံၤစိး စ့ၣ်တီမ့ၣ် စ့ၣ်တီမ့ၣ်မုၢ်နုာ်ကလံၤထံး ဒီးလၢဘျံးတဝ့ကျဲတကးဒံးဘၣ်န့ၣ် တုၤဝဲလၢဒူသထူၣ်ဘံလ့ ကၠဲးထိကျဲတကပၤညါန့ၣ်လီၤ. တကးဒံးဘၣ် လၢန့ၣ်အမဲာ်ညါ လုၢ်ဘၢဒိၣ်စိဝဲဟီၣ်ကဝီၤန့ၣ် ထီၣ်ကယီကယီလံ, ဒီးထီၣ်န့ၢ်ဝဲသုးမီၤစိရိၤသုးကလၢၤန့ၣ်ဝဲအါမးအဂ့ၢ်န့ၣ် ပှၤဒီကလုာ်တၢ်ထူၣ်ဖျဲး ကညီဒီကလုာ်တၢ်ထူၣ်ဖျဲး သုးမုၢ်ဒိၣ် KNLA သုးရိၣ်မဲခိၣ်တၢ သုးခိၣ်ကျၢၢ်ဖိ စီၤတၢ်မျၢ်သီ စံးလီၤဝဲဖဲတၢ်မၤရှဲလဲၣ် တၢ်ကစီၣ်မူၤတၢ်ရဲၣ်တၢ်ကျဲၤအပူၤန့ၣ်လီၤ. အဝဲအံၤန့ၣ်ဒီးဘၣ်ဃးလၢဒုးယၤတကပၤ လၢသုးခိၣ်ကျၢၢ်ဖိစီၤတၢ်မျၢ်သီ အဝဲဒၣ်ကတိၤပာ်ဖျါထီၣ်ဝဲဘၣ်ထွဲဘၣ်ဃးလိာ်သးဒီးသုးမုၢ်သံၣ်ဘိသ့ၣ်တဖၣ် အတၢ်ဟူးတၢ်ဂဲၤ တၢ်မၤန့ၢ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ် ယဆိကမိၣ်ကကတိၤဝဲဒၣ်ဒီးအါအါဒံးမး ဘၣ်ဆၣ်နာ်က့ဒီး ယဲဒၣ်ဒီးယတလဲၤဆ့ၣ်နီၤကနၣ်ဘၣ်လၢ ပှၤကျါဘၣ်အဃိသတးဒီးန့ၣ်ဒီး ဒ်တၢ်ကစီၣ်ကွဲးဝဲဒၣ်အသိးလီၤနီၤ. ဝံၤဘျီန့ၣ်လၢအကတၢၢ်န့ၣ် ကွဲးက့ၤဝဲဒၣ်ဒ်အံၤ ဖဲအပူၤကွံာ် 2015 လါအီးကထိဘၢၣ် 15 သီအခါ ဦးသိန်းစိန် တီခိၣ်ရိၣ်မဲ ကီၢ်ပယီၤပဒိၣ် ဒီးကလုာ်ဒူၣ်ဖီၣ်စုကဝဲၤ တၢ်ပၢဆှၢကရူၢ်တဖၣ် တၢ်ပၢဆှၢကရူၢ်တဖၣ် အဘၢၣ်စၢၤ စးထီၣ်ဆဲးလီၤဝဲထံကီၢ်ဒီဘ့ၣ်တၢ်ပတုာ်တၢ်ခး NCA လံာ်ဃံးဃာ် ဒီးဖဲန့ၣ်ကလုာ်ဒူၣ်ဖီၣ်စုကဝဲၤကရူၢ်ဆဲးလီၤဝဲတၢ်ပတုာ်တၢ်ခးအဒူၣ် 10 အကျါ ပၣ်ဃုာ်ဝဲ KNU ကညီဒီကလုာ်စၢဖှိၣ်ကရၢအံၤစ့ၢ်ကီးန့ၣ်လီၤ. တၢ်တခါန့ၣ်ဒုးပသ့ၣ်ညါအီၤလီၤ. အနီၢ်ကီၢ်န့ၣ်ဒီး ပမ့ၢ်တဲလိၤလိၤ ပမၤသကိး NCA အံၤလၢပယီၤ တဘျုးနံၣ်လံ မ့ၢ်တဲတၢ်ကတိၤလၢာ်လၢာ် ဘၣ်ဆၣ်နာ်က့ဒီးန့ၣ်ဒီး ပထံၣ်ပတဲညီတၢ်ကတိၤလၢာ်လၢာ်လၢအသူၣ်အသးဒီး တဘျီဘျီဒီးမၤသးဒ်သိးဒီး ဘူးကကဲထီၣ် တဘျီဘျီဒီးမၤသးဒ်သိးဒီးအကၠီကၠိယံာ်ထီၣ် ဒီးအဝဲကတၢၢ်ဝဲဒၣ်ဖဲ မ့ၢ် online ဒီးအပှၤသ့ၣ်တဖၣ်ဟ့ၣ်ဆူၣ်တၢ်စိတၢ်ကမီၤဝံၤဘျီန့ၣ် တၢ်တခါန့ၣ်ဒီး ပလၢပဝဲဒၣ်တကပၤ ပပာ်ဂၢၢ်ပာ်ကျၢၤက့ၤညီအီၤလၢ ကတၢၢ်လံ ပတကၠီမုၢ်ဂၤလၢၤဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢတနၤညါအံၤ လၢဟံးန့ၣ် ဒီးယဖးပျးဂုာ်ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ဝံသးစူၤတၢ်ဖးတဘျီညါ မ့ၢ်တအဲၣ်ဘျ့မ့ၢ်တအဲၣ်ဆိဘၣ်န့ၣ်ဒီးဝံသးစူၤလီၤ. ဒုးသ့ၣ်ညါတံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.